ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်ကဒီးဝဲတၢ်ကစီၣ်လၢ KIC အတၢ်ကစီၣ်တခါ အဝဲဖီၣ်လီၤဝဲဖဲမနၤ မုၢ်နၤယီၤဖးဒိၣ်လံ အဃိန့ၣ်ဒီး ယတတဲဂ့ၤဘၣ်တမူတကိးလၢၤဘၣ် တၢ်မုၢ်နၤယီၤလံ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီတဲဝဲဒၣ် ပယီၤသုးကဘီယူၤ လဲၤခးလီၤတၢ် ဒီးလဲၤတ့ၢ်လီၤကဒီးတၢ်ဘိၣ် လၢဝီၤလ့ၤဒုးယၤသုးကလၢၤပူၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ ပယီၤသုးလဲၤခးလီၤတၢ်တဲဝဲဒၣ် ဝံၤဘျီန့ၣ် လဲၤတ့ၢ်လီၤကဒီးဝဲဒၣ်တၢ်ဘိၣ် လၢဝီၤလ့ၤသုးကလၢၤဒုးယၤအပူၤ အခီပညီန့ၣ်ဒုး လဲၤခးလီၤတၢ်ဝံၤမးဝံၤဘျီန့ၣ်ဒီး လဲၤတ့ၢ်လီၤဝဲဒၣ်တၢ်ဘိၣ်တၢ်စၢၤသ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲလါအီကူး 6 သီ 2025 တၢ်ကစီၣ်ခိၣ်တီဖီလာ်ကွဲးဝဲဖဲတနံၤအံၤ လါအီကူး 6 သီ ဂီၤခီ 10 နၣ်ရံၣ် 30 မံးနံးဃၣ်ဃၣ်အဆၢကတီၢ်န့ၣ် KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် သုးက့ဃု ကီးတရံးကီၢ်ဆၣ် ထံညၣ်လ့ၣ်သဝီ လၢအိၣ်ဝီၤလ့ၤသုးကလၢၤအံၤ ပယီၤသုးကဘီယူၤခံဘ့ၣ် လဲၤခးလီၤတၢ်ခံဘျီ တ့ၢ်လီၤဝဲမ့ၣ်ပိၢ်တစှၤန့ၢ် 16 ဖျၢၣ် အဂ့ၢ်န့ၣ် ဂံၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲအံၤန့ၣ် တၢ်ကဲထီၣ်ဝဲဒၣ်အသးဖဲမဟါတနံၤ ဂီၤခီအနၣ်ရံၣ် 11 ခီ လၢကီးတရံးကီၢ်ဆၣ်လၢသုးက့ဃုန့ၣ်လီၤ. တၢ်လီၢ်န့ၣ် တဲဝဲဒၣ်ထံညၣ်လ့ၣ်သဝီ တဲဝဲဖဲန့ၣ်န့ၣ် ပယီၤအကဘီယူၤခံဘ့ၣ်ဟဲပၢၢ်ထီၣ် ဟဲခးလီၤဝဲဒၣ်တၢ်ခံဘျီတဲဝဲဒၣ် တဘျီန့ၣ် အသးတမံဘၣ် ခံဘျီတပျ့ၤဝဲ မ့ၣ်ပိၢ်န့ၣ်တစှၤန့ၢ် 16 ဖျၢၣ်ဘၣ်တဲဝဲဒၣ်. ဒီးအလိၤလိာ်သးဖဲမဟါ ယတဲဂုာ်တံၤသကိးဖဲဂီၤခီစ့ၢ်ကီး လၢယိၤတဂၤလဲၤ comment ဝဲဒၣ်န့ၣ် တဲဝဲဒၣ်မ့ၣ်ပိၢ်န့ၣ် ကဘၣ်ဝဲဒၣ် 17 ဖျၢၣ်, တၢ်ကစီၣ်ပာ်ဖျါ 16 ဖျၢၣ်ဒီး ပကတဲတ့ၢ်မးလၢတပျံၤဘၣ်. အဝဲန့ၣ်ဒီးပှၤလၢအပာ်ဖျါထီၣ်တၢ်တဲဝဲဒၣ်ကကန့ၣ်န့ၣ်လီၤ. တဲဝဲ ဝံၤဘျီန့ၣ် ကွဲးဝဲဒၣ်တနံၤဃီ ကဘီယူၤလဲၤခးလီၤတၢ်ဝံၤ ဖဲမုၢ်ဃ့ၢ်လီၤ 1 နၣ်ရံၣ်ဘျဲၣ်အဆၢကတီၢ်န့ၣ်စ့ၢ်ကီး ပယီၤသုးကဘီယူၤလဲၤတ့ၢ်လီၤဝဲ တၢ်ဘိၣ်ကအိၣ် 15 ဘိၣ်ဃၣ်ဃၣ်ညါ, ဒီးတၢ်ဘိၣ်သ့ၣ်တဖၣ်အံၤ တၢ်တယာ်ကွၢ်ဝဲလၢကမ့ၢ်တၢ်အီၣ်တၢ်အီ ဒီးကျိချံပှၤသၣ်အဘိၣ်သ့ၣ်တဖၣ်အဂ့ၢ်န့ၣ် တၢ်ပၢၢ်ဆၢကရူၢ်လၢအိၣ်တၢ်မဲာ်ညါတဂၤစံးဝဲန့ၣ်လီၤ. ဟဲခးလီၤတၢ်ဖဲမုၢ်ဂီၤခီအနၣ်ရံၣ် 11 ခီဝံၤဘျီတဲဝဲဒၣ် မုၢ်ဃ့ၢ်လီၤ 1 နၣ်ရံၣ်ပၢၢ်ထီၣ်ကဒီးတဘျီ, ပၢၢ်ထီၣ်တဘျီယဲ တမ့ၢ်ဟဲခးလီၤတၢ်လၢၤဘၣ်, ဟဲတလ့ၢ်လီၤဝဲဒၣ်တၢ်ဘိၣ်ခဲလၢာ်န့ၣ် တဲဝဲဒၣ်လၢကအိၣ်ဝဲဒၣ် 15 ဘိၣ်ဃၣ်ဃၣ်, အဝဲန့ၣ်ဒီးပှၤတၢ်ပၢၢ်ဆၢကရူၢ်သ့ၣ်တဖၣ်န့ၣ် တဲဝဲဒၣ်ကကန့ၣ် ဒီးတယာ်ဝဲဒၣ်လၢတၢ်ဘိၣ်သ့ၣ်တဖၣ်အံၤန့ၣ်ဒီး ကမ့ၢ်ဝဲဒၣ်တၢ်အီၣ်တၢ်အီဒီးကျိချံပှၤသၣ်သ့ၣ်တဖၣ်န့ၣ်လီၤ. အတၢ်န့ၣ်ဒုးဟဲတၢၤလီၤတၢ်တဘျီဘျီဒီးတၢ်အီၣ်, ဟဲတၢၤလီၤတၢ်တဘျီဘျီဒီးကျိချံဒုး ယကနၣ်ဃီၤတၢ်တခါန့ၣ် အကျဲပံာ်လၢာ်လံ. နပှၤဖါသ့ၣ်တဖၣ်န့ၣ် အကျဲပံာ်လၢာ်လံ. တမ့ၢ်လၢအဝဲ စံၣ်ထီၣ်စံၣ်လီၤဝဲကသ့လၢၤဘၣ်, ယကနၣ်ဃီၤ ကအိၣ်တူၢ်သံသးလၢသုးကလၢၤပူၤန့ၣ်လီၤ. ဒ်သိးဒီးအူကြ့ထၣ် ဖဲကလဲၤဘၣ်န့ၣ် အထံဒၢသ့ၣ်တဖၣ်န့ၣ် အတဆီလီၤဝဲဒၣ်လၢဟီၣ်ခိၣ်ချၢခိၣ်ဘၣ်, ပှၤအခူၣ်လီၤဝဲဒၣ်လၢဟီၣ်ခိၣ်ပူၤန့ၣ် ဆွံလီၤဝဲထံဒၢ, ဝံၤဘျီန့ၣ် ဆွံလီၤကးထံလၢဟီၣ်ခိၣ်ပူၤ, ယကနၣ်တသ့ဘၣ်, ဘၣ်မတၤလဲၣ် အဘၣ်ခူၣ်လီၤဃာ်ဝဲဒၣ်ကန့ၣ်န့ၣ်, ထံဒၢဒီး ပကတဲတ့ၢ်မးလၢနဆီလီၤဟီၣ်ခိၣ်ချၢခိၣ်ဒီး နဘျၢထီၣ်နလုၢ်တညီဝဲမ့ၢ်ဧါ, အတၢ်န့ၣ်ဒီးခူၣ်လီၤဃာ်ဝဲဒၣ်တၢ်ပူၤန့ၣ် ဆွံလီၤဝဲထံဒၢ, ဒီးတဂ့ၤဃီၤဝဲဒၣ်လၢဟီၣ်ခိၣ်န့ၣ်, နမ့ၢ်ကလုၢ်ထံဒီး နဘၣ်ဆိလီၤခိၣ်ဘျၢထီၣ်ကဒါက့ၤ, ယကနၣ်တၢ်တိာ်ပာ်လၢအဂၤကဘၣ်အိၣ်တမံၤမံၤ, ယဆိကမိၣ်ကန့ၣ်မး, ယတသ့ၣ်ညါဘၣ် အတၢ်ခူသူၣ်န့ၣ်မ့ၢ်မတၤဒုလဲၣ်, အဝဲန့ၣ်လၢယလဲၤထံၣ်ဘၣ်မး ကဲထီၣ်တၢ်ဆိကမိၣ်တခါ, ယသးပ့ၤနီၣ်စံးဝဲတၢ်အဝဲသုးခိၣ်သုးနၢ်ဖဲန့ၣ်သ့ၣ်တဖၣ်က့ၤ, ကဲ ဟဲက့ၤကဒါက့ၤလၢတၢ်ကစီၣ် မ့ၢ်တဲတၢ်လွဲၤလၢကုချၢတကဲးတကဲး, ဝံၤဘျီန့ၣ် ကွဲးဝဲဒၣ်ကကအံၤ, အဝဲစံးဝဲလၢကဘီယူၤစးထီၣ်ခးလီၤတၢ်ဖဲ, ခီနီၤ ယကကွၢ်ထံၣ် အဝဲစံးဝဲလၢ ကဘီယူၤစးထီၣ်ခးလီၤတၢ်ဖဲဂီၤခီ 10 နၣ်ရံၣ် 29 ပနံးန့ၣ် ခံဘျီ, ကဘီယူၤတဘ့ၣ်န့ၣ် ခးလီၤတၢ်ခံဘျီ, အလီၤတဲာ်လၢထံညၣ်လံၣ်တကပၤန့ၣ်လီၤ. မ့ၢ်ဝံၤဖဲ 1 နၣ်ရံၣ်မုၢ်ဃ့ၢ်လီၤနသ့န့ၣ်, 1 နၣ်ရံၣ်ဘျဲၣ် ကဘီယူၤဟဲတ့ၢ်လီၤတၢ်ဘိၣ်လၢဝီၤလ့ၤသုးကလၢၤ ကအိၣ် 16 ဘိၣ်လၢန့ၣ်ညါ, အလီၤတဲာ်ဘူးတလၢဒီးသုးကလၢၤအဃိ မ့ၢ်ပှၤလဲၤဟံးန့ၢ်ဧါ တန့ၢ်ဧါ တသ့ၣ်ညါဒံးဘၣ်. ဘၣ်ဒီးပှၤလဲၤတန့ၢ်ဒံးဘၣ် အဝဲသ့ၣ်စ့ၢ်ကီး တန့ၢ်ဝဲဒၣ်စ့ဘၣ်. အဂ့ၢ်စံးဘၣ် KIC ကညီတၢ်ကစီၣ်န့ၣ်လီၤ. အတၢ်တခါအံၤ တဲဝဲဒၣ်လၢပယီၤန့ၣ် ဂီၤခီဖဲအနၣ်ရံၣ် 10 29 မံးနံး အနၣ်ရံၣ် 10 တခီန့ၣ်န့ၣ် ဟဲခးလီၤဝဲဒၣ်တၢ် ဝံၤဘျီန့ၣ်ဒီး မုၢ်ဃ့ၢ်လီၤ 1 နၣ်ရံၣ်နီၤ ဒ်သိးဒီးယတဲန့ၣ်လီၤ တဲဝဲဒၣ်လၢဟဲတၢၤလီၤဝဲဒၣ်တၢ်ဘိၣ်န့ၣ် 16 ဘိၣ်အတၢ်န့ၣ် ဘူးကနီၤခဲဒၢၣ်ဃီနၤ မ့မ့ၢ်ဒ်သိးဒီးပှၤလၢ အပာ်ဖျါထီၣ်တၢ်တဂၤတဲဝဲဒၣ်အံၤအီၤ လီၤညီဖဲအဝဲဂီၤလ့ၤကပိာ်ကပၤ အဝဲသုးကလၢၤကပိာ်ကပၤ အဝဲဒၣ်က့ၤတယာ်ဝဲဒၣ်လၢဟဲထီၣ်ဟံးဝဲတဘူးက့ဘၣ်, ပပှၤဒၣ်က့ၤဒီးကလဲၤထီၣ်ဟံးဒီးတၢ်ဘူးဒီးပယီၤသုးကလၢၤတလၢ တဘူးဒီးက့ဘၣ်, အဝဲန့ၣ်နၤကွၢ်ကၠိယၤကွၢ်ကၠိယဲဒီးအဝဲန့ၣ်နီၤ, ဒီးမၤတဘၣ်လၢၤဘၣ်တၢ်တခါအံၤ မ့ၢ်ဘၣ်ကူၣ်က့ၤကၢ်လီၤခီလီၤ, ကွံာ်ကၠိဒီး မတၤဒ်လီၤ တၢ်ကနၣ်ကွံာ်ကၠိထုးကီးကၢ်န့ၣ်ဧါ အတၢ်ဝဲန့ၣ်တလိၤညါဘၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲ တဲဝဲဒၣ် ဝီၤလ့ၤဒုးယၤသုးကလၢၤအံၤ စးထီၣ်ဖဲဟီၣ်ကဝီၤ KNLA သုးပာ်ဖှိၣ်ထီၣ်ခးဝဲ တုၤလၢခဲအံၤန့ၣ် တၢ်ဒုးကဲထီၣ်ဝဲကိးမုၢ်နံၤဒဲးဃၣ်ဃၣ်အသိး ပယီၤသုးလၢအိၣ်သုးကလၢၤပူၤအံၤသ့ၣ်တဖၣ်စ့ၢ်ကီး ဟးထီၣ်တၢ်ချၢတန့ၢ်ဘၣ်အဃိ တၢ်ဒုးတၢ်ယၤ ဒီတကတီၢ်အပူၤ လၢကဘီယူၤအံၤ တဆီသုးမီၤစိရိၤလဲၤတ့ၢ်လီၤန့ၢ်အပှၤကျိချံပှၤသၣ် ဒီးတၢ်အီၣ်တၢ်အီဘိၣ်သ့ၣ်တဖၣ် ကအိၣ်တစှၤန့ၢ်အဘျီ 10 လံ အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါ စံးဝဲအသိးသ့ၣ်ညါဘၣ်န့ၣ်လီၤ. ပှၤတဂၤတၢ်တခါဟဲတၢၤလီၤတၢ်တဲဝဲတစှၤန့ၢ်အဘျီ 10 လံဘၣ်. အတၢ်ဝဲန့ၣ်ဒုးတၢ်မ့ၢ်တဲလိၤလိၤတတၢ် နီၤ ဘၣ်ဆှၢန့ၢ်ဝဲအမ့ၤ ဘၣ်ဆှၢန့ၢ်ဝဲအထံယါဒီး မ့မ့ၢ်လၢပဝဲဒၣ်န့ၣ်ဒုး မ့ၢ်တဲလိၤဘၣ်ဘိၣ်မ့ၤဘိၣ်သုန့ၣ် နီၤ လၢတၢ်မဲာ်ညါ အသုဝဲဃီတၢ်ပှၤဘိၣ်နီၢ်မ့ၤဘိၣ်ဒိၣ်အိၣ် ပှၤဘၣ်ဟဲကၢလီၤန့ၢ်ဝဲကန့ၣ်န့ၣ် ပှၤဟဲကၢလီၤန့ၢ်အဘုသးဒီး ဘၣ်အီၣ်ဝဲကန့ၣ် ဘၣ်ဘျီပှၤဟဲကၠီၤနီၢ်မ့ၤဃံတခါန့ၣ် အတၢ်န့ၣ် အဆင်ပြေက့ၤနၤ မ့ၤဃံတခါန့ၣ် ယထံၣ် နစုၣ်လီၤလၢထံကျါ အဝဲကဖိလီၤက့ၤ တၢ်တခါန့ၣ်ဒုးတၢ်လိၣ်ဘၣ်လီၤဒီး နဘၣ်အီၣ်ဘံၣ်မ့ၤအီၣ်တဲာ်နၤကန့ၣ်လီၤ. နမ့ၢ်တဲလၢဝံၣ်ဒီးတဝံၣ်ဘၣ် ဘၣ်ဆၣ်နအီၣ်လၢကမူအဂီၢ်မး တမ့ၢ်မူလၢကအီၣ်အဂီၢ်ဘၣ်. မ့ၢ်လဲၤတၢၤလီၤန့ၢ်ဝဲဒၣ်မတၤဒ်လဲၣ်ဒုးပတဲတသ့ဘၣ်မး ဘၣ်ဆၣ်နာ်က့ၤပှၤလၢအတဲဝဲဒၣ်န့ၣ် တၢ်ဟးထီၣ်တၢ်ချၢတဘူၣ်တကဲလၢၤဘၣ် အဃိန့ၣ်ဒီး အိၣ်ခိးက့ၤဝဲဒၣ်တၢ်အီၣ်လၢကဟဲလီၤတဲာ်က့ၤလၢမူခိၣ်န့ၣ်လီၤ. ဘၣ်ဘျီဒီး အဘူၣ်မ့ၢ်ဂ့ၤအကၣ်မ့ၢ်ဘၣ်ဒီး ပှၤတၢၤလီၤန့ၢ်ဒီးလီၤလၢတၢ်ပူၤက့ၤ အဘူၣ်မ့ၢ်တဂ့ၤကၣ်မ့ၢ်တဘၣ်ဘၣ်ဒီး လွဲဆးကျးဒၣ်ပှၤဟံးကွံာ်အတၢ် တၢ်တခါတၢ် တူၢ်သံ ပှၤတဒူၣ်ပှၤဖးတူၢ်သံညါ ဝံၤလီၤန့ၣ် ကွဲးကဒီးဝဲတဲဝဲဒၣ်တကးဒံးဘၣ် တဘျီလၢ်လၢ် ဖဲသုးမီၤစိရိၤကဘီယူၤလဲၤတၢၤလီၤန့ၢ်အပှၤတၢ်ဘိၣ်အခါန့ၣ် တလီၤတဲာ်လၢသုးကလၢၤပူၤခဲလၢာ်ဘၣ်. မ့မ့ၢ်တခီ လီၤတဲာ်လၢသုးကလၢၤချၢအိၣ်ဝဲအဃိ တၢ်ပၢၢ်ဆၢသုးပာ်ဖှိၣ်ကရူၢ်တကပၤ မၤန့ၢ်ဝဲတၢ်ဘိၣ်လၢအပၣ်ဃုာ်ဝဲကျိချံပှၤသၣ်အံၤ အိၣ်လံဝဲအါမးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်တခါန့ၣ်ဒီးတၢ်ဆိၣ်ဂ့ၤလီၤ. တၢ်ဆိၣ်ဂ့ၤဟဲလီၤတဲာ်လၢမူခိၣ်မး, ဟဲနီၤန့ၢ်ပယီၤတနီၤ ဟဲနီၤန့ၢ်ပှၤကညီတနီၤ ကကန့ၣ် ဒီးတၢ်နယူၤကၢတလၢညါ ပှၤတဂၤနကၢလီၤတၢ် အတၢ်တလိၤကီးထံၣ်ဘၣ်ကဲဃဲ အဟဲယူၤဝဲဘူးတဘူးက့ဘၣ် တၢ်ပှၤကခးအီၤက့လီၤ. တၢ်တခါန့ၣ် မ့မ့ၢ်ဒ်သိးဒီးယထံၣ်ဘၣ်ဒီးအစၢတလၢတကွၢ်တၢၢ်လီၤ. နကၢလီၤဒုး အဲၣ်ဒိးကဘၣ်လၢနကဘၣ် ထိၣ်နကဘၣ်ကၠီၤမူနီၤ, အဃိသတးဒီးမးန့ၣ် ထိၣ်ဝဲမူနီၢ်လံန့ၣ် အတၢ်လိၣ်ဝဲလၢတၢ်ချၢဒံးတဘျုးဘိၣ်ညါ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် လၢန့ၣ်အမဲာ်ညါ ဟီၣ်ကဝီၤဖဲန့ၣ်အပူၤ လီၢ်ခံအံၤ ကဘီယူၤစ့ၢ်ကီး တသီခံသီတဘျီ လဲၤဆှၣ်တ့ၢ်လီၤဝဲမ့ၣ်ပိၢ်တလီၢ်လီၢ်, ဒီးဒ်န့ၣ်အသိး ဖဲအပူၤကွံာ်လါအီကူး 3 သီအနံၤစ့ၢ်ကီး သုးမီၤစိရိၤ လဲၤတ့ၢ်လီၤဒံးဝဲ drone မ့ၣ်ပိၢ် လၢတၢ်ဘၣ်ဘျုး democracy ကညီ ဒ် သုးမုၢ်ဒိၣ် DKBA သုးဂ့ၢ်ဝီခိၣ် သုးခိၣ်ကျၢၢ်ဖိ စီၤစ့ၣ်ဝ့အဟံၣ်, ဒီးဖဲန့ၣ်အဟံၣ်လီၤပှီၢ်ဟးဂီၤကွံာ်ဝဲ ဒိၣ်ဒိၣ်မုၢ်မုၢ်ကဲထီၣ်ဒံးဝဲန့ၣ်လီၤ. တၢ်တခါယကပာ်လၢအမ့ၢ်ကဒီးဝဲတၢ်ကစီၣ်လၢအဂၤတခါကဒီး, တၢ်တခါန့ၣ် ယထံၣ်ပှၤဖိးလီၤဝဲဒၣ် လၢပယီၤကျိာ်လၢ Facebook န့ၣ် အိၣ်ပူၤဂၤပူၤဂၤနၤ, အကွဲးလီၤဒုးကွဲးလီၤဝဲဒၣ်လၢ DKBA ယတယါတဘၣ်ဘၣ် မ့ၢ်အကဲမတၤဒုလဲၣ်, တၢ်ဟးဂူာ်ဟးဂီၤဒီးထံၣ်လံ, ပှၤဒၢးလီၤပှီၢ်ဒီးထံၣ်လံ, ဒီးတၢ်ဖးပယီၤတဘၣ်ဘၣ်လံတကံဒီး ကွဲးကးဝဲအဂ့ၢ်ကျိၤတထီက့ဘၣ်ဒီး ယကစးကီးပှၤကညီဒီးတၢ်တလီၤစၢ်တဝၢ် အဃိသတးဒီးန့ၣ်ဒီး ဒီး KIC အဝဲဟဲဘျးဝဲဒၣ် ဟဲပာ်ဖျါဃုာ်ဝဲဒၣ်တၢ်တခါအံၤဒီး အပိၢ်ဘၣ်လီၤက့လီၤ. တဲဝဲဒၣ်လၢ DKBA အသုးခိၣ်ကျၢၢ်ဖိစီၤစ့ဝ့အဒၢးန့ၣ် တၢ်ဝဲန့ၣ် တမ့ၢ်ဟဲခးလီၤတၢ်ဒီးကျိဘၣ်, မၤတၢ်လၢ drone နၤဧၢ ပှၤတဂၤ တဲဝဲဒၣ်သုးမီၤစိရိၤလဲၤတ့လီၤဒံးဝဲ drone မ့ၣ်ပိၢ် ယူၤထီၣ်ဟဲကၢလီၤဝဲဒၣ် ဒီးပကၢလီၤညီဝဲတီတီဖဲသုးခိၣ်တဂၤယၤဒၢးဒီး တဲဝဲဒၣ်လၢဒၢးဝဲန့ၣ် ဟံၣ်လီၤပှီၢ်ဟးဂီၤကွံာ်ဝဲဒိၣ်ဒိၣ်မုၢ်မုၢ်, အံၤဒီးတၢ်တခါမ့ၢ်တၢ်ဘၣ်ဒိဘၣ်ထံး တၢ်သံတၢ်ဘၣ်ကကဲထီၣ်ဘၣ်ဖုးဝဲတၢ်အံၤ ဘၣ်ဆၣ်နာ်က့ဒီး ပတနၢ်ဟူအပရၢပစၢၢ်ဘၣ်, ဒီး ကဲထီၣ်က့တၢ်ဘၣ်ဒိဘၣ်ထံးတဂ့ၤက့, အဝဲအံၤန့ၣ်မ့ၢ် ပယီၤကူၣ်ထီၣ်ဝဲလိၤလိၤခီဧါ, မ့တမ့ၢ်ဘၣ်ခီမ့ၢ်အစုတပျၢ်ခီဧါ, မ့တမ့ၢ်ဘၣ်ခီမ့ၢ်တၢၢ်လီၤကမၣ်ဝဲဒၣ်ခီဧါ, ဒီးတၢ်တကြၢးဘၣ်လၢတၢၢ်လီၤကမၣ်လိာ်သးလၢဒၢးလၢလီၢ်လံ, တၢ်ပှၤ မ့ၢ်တဲလိၤလိၤတၢ်အသူဝဲ DKBA ခီ တမ့ၢ်လၢအခးလိာ်သးဒီးပယီၤဒီး တခးလိာ်သးဒီးပယီၤဘၣ်ဂ့ၤ ပယီၤလဲၤကၢလီၤန့ၢ်နၤ မ့ၣ်ပိၢ်ယၤန့ၣ်ဒုး နတယာ်တၢ်ဘၣ်ဝဲလဲၣ်တၢ်တခါန့ၣ်, ဒီးမ့ၢ်အိၣ်ဘၣ်ဖုးလၢဒၢးလၢလီၢ်တၢ်ကူၣ်ကျဲလၢကဘၣ်ဒိမျိုးမုၢ်တၢ်တခါအံၤနီၤ, ဒီးခွံတလးပူၤခိၣ်ဖျဲၣ်ခံက့နီၤ, အဝဲန့ၣ်ဒီးမ့ၢ်ဝဲဒၣ်ပယီၤသုး အတၢ်ဟူးတၢ်ဂဲၤတခါကဒီး ဝံၤဘျီန့ၣ်ဒီး လၢအကတၢၢ်တၢ်ကစီၣ်ကွဲးက့ၤဝဲဒၣ် ဒ်လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးန့ၣ် ဂီၤလ့ၤဒုးယၤသုးကလၢၤ လၢအအိၣ်ဆီလီၤအသးဖဲကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢအံၤ ပယီၤသုးနီၣ်ဂံၢ်ပာ်ဖှိၣ်ခဲလၢာ်ကအိၣ်ဝဲအဂၤ 200 ဘျဲၣ်, ဒီးတကီၢ်ခါခဲအံၤ ပယီၤသုးကလၢၤလၢအအိၣ်ဟီၣ်ကဝီၤဖဲန့ၣ်အပူၤတဖၣ် ခီဖျိတၢ်ပၢဆှၢသုးပာ်ဖှိၣ်ကရူၢ်ထီၣ်န့ၢ်ဝဲဒၣ်လၢာ်လံအဃိ ခဲအံၤအိၣ်တ့ၢ်က့ၤထဲ ဒုးယၤသုးကလၢၤတဖျၢၣ်ဧိၤအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးမ့ၢ်လီၤဟီၣ်ကဝီၤဖဲန့ၣ်ဒုးအိၣ်တ့ၢ်က့ၤတၢ်တဖျၢၣ်အံၤလီၤ. အဃိန့ၣ်ဒီး ပှၤစးထီၣ်ဟူးဂဲၤကဒီးလံ ယဆိကမိၣ်သးဒုး တတဲာ်တတီၤဧါ, မ့တမ့ၢ်ဘၣ်ခီတၢ်ဆၢကတီၢ်ကဘၣ်သူ ကဘၣ်မၤဘှီဘှီလီၤမး, တၢ်တခါန့ၣ်ဒုးပနၢ်ပၢၢ်လီၤ. ယဆိကမိၣ်သးလၢပမၤယီယီဒုး ပကအိးဘၣ်တၢ်ဃီတဘျီ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ KIC ကွဲးလီၤဃာ်ဝဲဒၣ်ဖဲမဟါ, ဝံၤဘျီန့ၣ်ဒီး ယဟံးန့ၢ်ဒီးဟဲဖးပၠးဂုာ် တံၤဖိသကိးဖိသ့ၣ်တဖၣ်လၢတၢ်တဝီညါအံၤန့ၣ်လီၤ. ပာ်ဖျါထီၣ်ကၠိပာ်စၢၤထဲအံၤလီၤ. တၢ်ဘျုး.